ကွၢ်လၢခဲကဲ ဖဲမံၤတံၢ်မ့ၢ်ဒီး နကွၢ်ဘၣ်တၢ်ခါန့ၣ် ဝၣ်န့ၣ် ပှၤစူအီၣ်ဝဲလၢပမၤဒ်လဲၣ်. รู้จักพริกไหมครับ พี่แชมป์ ဒ်လဲၣ်ဒ် รู้จัก ไม่แปลว่ารูปพริกแบบสวยๆหน่อย ခီဘူ ခီဘူန့ၣ်ဒ်လဲၣ်. โอเคครับผม เก่งมาก ခီဘူန့ၣ်ဒ်လဲၣ်. ဒ်လဲၣ်. มา คนนี้ก็ได้ ခီဘူ ဟါ ပှၤဒၢခါန့ၣ် အထူၣ်လၢနၤ ဒၢခါ တၢ်ဒူၣ်တပၤမး ပှၤမၤလၢဖုဒါ ဖုဒါဝံၤလံ တခါဃီလီၤ. ပှၤမၤဂၢၤမး ပှၤမၤဂၢၤတၢ် รู้ไหมครับ โอเค แล้วอีกครับผม ประมาณเท่าไหร่ อันนี้ต้นอะไรครับ แล้วมัน ประมาณเท่าไหร่ ทำอะไร တၢ်ကစီၣ်လၢပှၤဒၢးပူၤန့ၣ် တဆူၣ်တဆူၣ်န့ၣ် ပှၤကဲဒ်လဲၣ်. ခါပူၤ မၤဒ်လဲၣ်ဒ်ယဲ ဒ်လဲၣ်ဒ် မၤဒ်လဲၣ်ဒ်ယဲ စ့ခါနီၤ. မၤဒ်လဲၣ် အမ့မ့ၢ်ဒၣ် လိၣ်ဘၣ်လီၤ. တၢ်ခဲပကိးဒၣ်ဒ်လဲၣ်စ့ညါ တၢ်ပကိးဒ်လဲၣ်. တၢ်ဖဲပကိးဒ်လဲၣ်.